ဟါလၢအဂ့ၤ အိၣ်ဆူၣ်အိၣ်ချ့ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါအံၤဒုး ကလဲၤဝဲဒၣ်လၢ တၢ်ပဲာ်ထံနီၤဖးနီၤ, အဝဲတမ့ၢ်လၢတၢ်ကစီၣ် အဝဲဒၣ် လၢတနံၤဂီၢ်တနံၤဂီၢ်လၢၤဘၣ်နီၤ. အဃိန့ၣ် ဒီပုၢ်ဝဲၢ်တနီၤနီၤန့ၣ် အဝဲတဲယၤ မ့ၢ်သးကနၣ်ဝဲတၢ်ပဲာ်ထံနီၤဖးနီၤ, တၢ်လၢတၢ်ပဲာ်ထံနီၤဖးဝဲဒၣ်ဘၣ်ဃးလၢထံဂ့ၢ်ကီၢ်ဂ့ၢ်နီၤ, တၢ်ပဲာ်ထံနီၤဖးထံဂ့ၢ်ကီၢ်ဂ့ၢ် ဒီးတၢ်ပဲာ်ထံနီၤဖးန့ၣ် တမ့ၢ်ဝဲဒၣ်တၢ်တဲအီၣ်ဝဲဒၣ်ပှၤဂ့ၢ်ပှၤကျိၤဘၣ်, ဒီးကဘၣ်မ့ၢ်တၢ်လၢပဒုးဖျါထီၣ်က့ၤ တၢ်လၢပှၤမၤဝဲတတီတလိၤဘၣ်သ့ၣ်တဖၣ် လၢ လဲၤသးလၢ တၢ်ဆါအီၣ်ဝဲဒၣ်ပှၤဒီတကလုာ်အမံၤအသၣ်သ့ၣ်တဖၣ်, ဒီး ဟူးဂဲၤဝဲဒၣ်လၢ ပှၤကလုာ်တကလုာ်အဖီခိၣ်, ဒီးအဲၣ်ဘၢပှၤကလုာ်သ့ၣ်တဖၣ်အဃိန့ၣ်ဒီး ပကပဲာ်ထံနီၤဖးဝဲဒၣ်တၢ်ဂ့ၢ်တၢ်ကျိၤတခါအံၤလီၤ. ဒီးတၢ်ဂ့ၢ်တၢ်ကျိၤလၢကပဲာ်ထံနီၤဖးန့ၣ် ကမ့ၢ်ဝဲဒၣ် ပှၤလၢမၤသကိးတၢ်ဒီးပယီၤ, ပှၤလၢတူၢ်လိာ်ဝဲဒၣ်ပယီၤ တၢ်ရဲၣ်တၢ်ကျဲၤ, အဝဲဒၣ်မ့ၢ်ဝဲဒၣ် ဒ်အမ့ၢ်ဝဲ NCA အပှၤသ့ၣ်တဖၣ်န့ၣ်, ဒီးယတပဲာ်ထံနီၤဖးအဝဲသ့ၣ်ဘၣ်န့ၣ် ဖးယံာ်လံ, ဒီးတၢ်ဝဲအံၤဒ်န့ၣ် ကြၢးလၢပဘၣ်ပဲာ်ထံနီၤဖးစ့ၢ်ကီး, ဘၣ်မနုၤဃိလဲၣ်န့ၣ် ပပှၤကလုာ်တၢ်အိၣ်သး, ပထံဖိကီၢ်ဖိ, ပကမျၢၢ်, ပသုးမုၢ်သံၣ်ဘိ လၢပပာ်လုၢ်ပာ်ပှ့ၤအီၤသ့ၣ်တဖၣ်န့ၣ်, ပကွၢ်တၢ်အနံၣ်တဖၣ်နံၣ်အလါတဖၣ်အလါအံၤန့ၣ်, တၢ်ဆၢကတီၢ်ထလၢဝဲယံာ်လံ. ပမ့ၢ်တဃုထီၣ်နီတဘျီလၢၤဘၣ်န့ၣ် ပမ့ၢ်ကွၢ်မုၢ်လၢ်တၢ်လၢ ပှၤလၢအအဲၣ်ကဘျံးကဘျၣ်တၢ်, အဲၣ်ဘၢက့ၤပှၤကလုာ်သ့ၣ်တဖၣ်အဖီခိၣ်အံၤန့ၣ်, ကမ့ၢ်တၢ်လၢတၢ်ဆၢကတီၢ်သ့ၣ်တဖၣ်အံၤ အကတၢၢ်တသ့လၢၤဘၣ်န့ၣ်, အဝဲဒၣ်အဲၣ်ဒိးစံးဘၣ်ယၤန့ၣ်မ့ၢ်နီၤ. အဃိသတးန့ၣ် တၢ်လၢယအဲၣ်ဒိးတဲတနံၤညါအံၤန့ၣ်, တချုးလၢ တလံၤမုၣ်ကလီၤ မူခိၣ်ကစူၤဖးဒိၣ် လီကဖျးတၢ် ထံကဒိၣ်ခိၣ်ကယွၤဘၣ်အခါန့ၣ်နီၤ, ကလံၤဖိတဖၣ်န့ၣ် ခဲအူထီၣ်ဝဲကယီကယီနီၤ ခဲခဲ, ဒီးလီဝၢ်ဒံးသ့ၣ်တဖၣ်န့ၣ် အဝဲ ခဲဖျါထီၣ်ဆိ, ဒီးလီသီၣ်လီသဲသ့ၣ်တဖၣ်န့ၣ် ကဖျါထီၣ်ဆိ. အဃိသတးန့ၣ် တနံၤညါအံၤ ပကစးထီၣ်ဝဲဆိလၢကလံၤသ့ၣ်တဖၣ် အူထီၣ်ဝဲကသုၣ်ကသုၣ်လံနီၤ လၢတၢ်လီၢ်အါတီၤန့ၣ်. အဃိသတးန့ၣ် ပကတဲလၢတၢ်ဂ့ၢ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဖဲအံၤဘျုးခါညါနီၤ. သနာ်က့ ဝံသးစူၤ ယပာ်ဖျါန့ၢ်သုလၢအဝဲဒၣ် အဝဲတၢ်ဂီၤမူပူၤတသ့ဘၣ် မ့ၢ်တၢ်လၢအရ့ဒိၣ် ခီဖျိလၢ တမ့ၢ်လၢယၤတဂၤ ဘံၣ်လီၤမဲာ်ဒီး ယကဘၣ်တဲ ဒီးကဘၣ်ပဲာ်ထံနီၤဖးပှၤဂ့ၢ်ပှၤကျိၤဒ်န့ၣ်ဒုးတမ့ၢ်ဘၣ်. အဃိသတးန့ၣ် တၢ်လၢယအဲၣ်ဒိးတဲတနံၤညါအခီပညီစံးဒၣ်န့ၣ် မ့ၢ်ဒၣ်တၢ်ဟ့ၣ်ပလီၢ်ဝဲဒၣ် NCA ခိၣ်နၢ်သ့ၣ်တဖၣ်နီၤ. NCA ခိၣ်နၢ်သ့ၣ်တဖၣ်လၢအဆဲးစုပနီၣ်ဒီးတူၢ်လိာ်ဝဲဒၣ်တၢ်ပတုာ်တၢ်ခးန့ၣ်, တၢ်လၢတၢ်ပတုာ်တၢ်ခးန့ၣ် ထီဘိပှၤအါဂၤတဲလီၤ. တၢ်ပတုာ်တၢ်ခးန့ၣ်မ့ၢ်တၢ်လၢအဂ့ၤလီၤ. သနာ်က့ဆၢကတီၢ်ခဲခဲအံၤ ကီၢ်ပယီၤတဘ့ၣ်န့ၣ် မ့ၢ်ဝဲဒၣ် ကီၢ်တဘ့ၣ်လၢဘၣ်တၢ်ပအၢပသီအဆၢကတီၢ်လံ. ထံကီၢ်တုၤဒၣ်လဲာ်လၢကီၢ်မုၢ်ထီၣ်အ့ရှၢဒၣ်လဲာ် တတူၢ်လိာ်အီၤလၢၤဘၣ်န့ၣ်, အဝဲန့ၣ်မ့ၢ်ထံကီၢ်လၢဖးရၢဖးစၢလံ. ဒီးခံမံၤတမံၤ တၢ်လၢပအဲၣ်ဒိးပဘၣ်သ့ၣ်ညါန့ၣ် ပဒိၣ်ပပှၢ်ဒီးတအိၣ်လၢၤဘၣ်. ကီၢ်ဝဲန့ၣ်နီၤ, ပဒိၣ်ဒီးတအိၣ်လၢၤယံၤဘၣ်. တမံၤဟီဒုဒီး ပကတဲယၤလဲၣ်, ကီၢ်ဝဲန့ၣ်ဟီဒုန့ၣ် အဝဲဒၣ် ပှၤလၢကကွၢ်ထွဲ ကကဟုကယာ်ထံဖိကီၢ်ဖိအီၤဒီးတအိၣ်လၢၤဘၣ်. တကပၤန့ၣ်အိၣ်ဝဲဒၣ်သုးတၢ်ဟံးဆူၣ်ဝဲတၢ်စိတၢ်ကမီၤ, ဒီးတကပၤန့ၣ်အိၣ်ဝဲဒၣ် ကလုာ်ဒူၣ်အသုးတဖၣ် ကဟုကယာ်က့ၤ အထံဖိကီၢ်ဖိ အပှၤကလုာ်သ့ၣ်တဖၣ်လီၤ. အဃိသတးန့ၣ် ပကွၢ်က့ၤလၢပကညီဒီတကလုာ် အဝဲအခိၣ်နၢ်တနီၤ စးဒံစးဂၤ လၢအလဲၤမၤသကိးတၢ်ဒီးပယီၤ, လၢမုၢ်လၢ်တၢ်လၢပယီၤ, ဒီးမုၢ်လၢ်တၢ်ထီဘိ, ဒီးကတိၤခဲန့ၢ်တၢ်လၢပယီၤအဂီၢ်, ပာ်သန့ၤသးလၢပယီၤသ့ၣ်တဖၣ်န့ၣ် ခိၣ်နၢ်ယၤလဲၣ်, မ့ၢ်ဧါ. ပမ့ၢ်က့ၤကွၢ်လၢသုးရ့ၣ်တဘ့ၣ်ဒီးတဘ့ၣ် သုးက့တဘ့ၣ်ဒီးတဘ့ၣ်န့ၣ် အိၣ်က့ၤဒီးအသုကစၢ်တၢ်ဆၢထၢၣ်က့ၤ, အသုကစၢ်တၢ်ဂုၤလီၤက့ၤကစၢ်သး, အသုကစၢ်မၤကဒါဝဲ အသုကစၢ်တၢ်ဘၣ်ဘျုးအဖီခိၣ်ဒီး မုၢ်ကျိၤဝဲၤကွာ်လၢကတြီဆၢအပှၤကလုာ်အဂီၢ်, ဒီးလိၣ်ဘၣ်ဝဲဒီးကဟုကယာ်ဒီး ကစၢ်ပၢလီၤဝဲဒီးကစၢ်မၤဝဲ ဒီးထံဖိကီၢ်ဖိကမျၢၢ် တၢ်ဆီၣ်ထွဲဝဲသ့ၣ်တနီၤ. ပမ့ၢ်က့ၤကွၢ်လၢပခိၣ်ပနၢ်လၢအမၤဝဲတၢ်ပတုာ်တၢ်ခးတဖၣ်အံၤ, မၤဝဲတၢ်ပတုာ်တၢ်ခးန့ၣ်ဖးယံာ်လံ. သနာ်က့န့ၣ် တၢ်ဘျုးတၢ်ဖှိၣ်န့ၣ်ကဲထီၣ်ဒီဒူၣ်ညါ. တၢ်ဘျုးတၢ်ဖှိၣ်လၢအကဲထီၣ်တဖၣ်အံၤန့ၣ် တၢ်ဘၣ်ဘျုးတအိၣ်ဝဲဒၣ်လၢ သုးမုၢ်သံၣ်ဘိသ့ၣ်တဖၣ်အဂီၢ်ဘၣ်လဲၣ်, ဒီးထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ်ဘၣ်လဲၣ်. အိၣ်တကအိၣ်ဝဲနီၤ, အကအိၣ်နာ်က့သ့တမ့ၢ်လၢ အကအိၣ်ဝဲလၢလၢပှဲၤပှဲၤ, ကအိၣ်ဝဲဒၣ်လၢလၢပကတဲ မျးကယၤပှဲၤပှဲၤဒီး အိၣ်ဝဲတသ့ဘၣ်. သနာ်က့ပနၢ်ပၢၢ်အီၤလီၤ. တမံၤအီၤဒ်န့ၣ် အိၣ်ဒၣ်ထဲလၢအဘူးအတံၢ်အဆွေအမျိုးလီၤအဂီၢ်လီၤ. မ့မ့ၢ်လၢကမျၢၢ်အဂီၢ် ဒီးသုးမုၢ်သံၣ်ဘိသ့ၣ်တဖၣ်လၢအဃၣ်ဃၢၤအဂီၢ်န့ၣ် မုၢ်လၢ်တဂ့ၤ. အိၣ်ဒၣ်လၢ သုးမုၢ်သံၣ်ဘိသ့ၣ်တဖၣ်လၢ အကဟံးန့ၢ်အီၤတၢ်ဘံၣ်တၢ်ဘၢ, ဒီးဘှဲၣ်ဘၢဝဲလၢကျ့ကျိၣ်ဖိစ့ဖိတစဲးတမှဲၤ, ဒီးထဲန့ၣ်လီၤ. တၢ်လၢ နဆီလီၤနပဒိၣ်တဖုလံန့ၣ် ဒီးပအဲၣ်ဒိးစံးတဲတၢ်ခီပညီန့ၣ် ပကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ် ဒီးပကညီဒီကလုာ်စၢဖှိၣ်ကရၢ တၢ်ပာ်လီၤကျဲသနူအံၤ ပကညီဒီကလုာ်တၢ်ပၢၢ်ဆၢစးထီၣ်တ့ၢ်ဒံးအနံၣ် 70 လံ, ယံာ်ဖးယံာ်လံ, တၢ်ဆၢကတီၢ်သ့ၣ်တဖၣ်လၢာ်ဂီၤကလီကလီလံ, သးသမူဟးထီၣ်အါမးလံ, တၢ်လၢဘူၣ်လဲၤစ့တဖၣ်လၢာ်ဒီဒူၣ်လံ. ဒီးပမ့ၢ်ကွၢ်အီၤဒ်န့ၣ် ပှၤအါဂၤသးလီၤဘှံးသးလီၤတီၤအိၣ်ဝဲစ့ၢ်ကီး, သနာ်က့န့ၣ် သုးမုၢ်သံၣ်ဘိလၢ အတဒိးန့ၢ်ဘၣ်လါလဲဘၣ်သ့ၣ်တဖၣ် အတဒိးန့ၢ်ဘၣ်ဝဲဒၣ် တၢ်မၤစၢၤကူကူလၢလၢဘၣ်သ့ၣ်တဖၣ် ဟ့ၣ်လီၤဒံးအသးသမူ ဟ့ၣ်လီၤအသးကဲဒ်န့ၣ် မ့ၢ်တၢ်လၢလီၤပတြၢၤဖးဒိၣ်ညါ. ဒီးပမ့ၢ်က့ၤကွၢ်တမံၤန့ၣ် ပခိၣ်ပနၢ်သ့ၣ်တဖၣ်လၢအလဲၤမၤသကိးပယီၤ အိၣ်ဒီး company, အိၣ်ဒီးတၢ်တၤကျိၣ်တၤစ့မုၢ်ကျိၤဝဲၤကွာ် company, အိၣ်ဒီးသိလ့ၣ်ကဟၣ်သ့ၣ်တဖၣ်လၢလၢပှဲၤပှဲၤ သနာ်က့မ့ၢ်ဘၣ်ကွၢ်ဆၢၣ်မဲာ်ဒီးလၢတၢ်ကကဲထီၣ်သးဖၢမုၢ်အံၤန့ၣ် လီၤဆီဒၣ်တၢ်တၢ်လၢယအဲၣ်ဒိးတဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အသုးရူးမဲခိၣ်ကျၢၢ်လၢပှၤပာ်ထီၣ်ခဲ ကၠီန့ၣ် ထီဘိန့ၣ်တဲဝဲယၤလဲၣ်, ကျိတအိၣ်ဘၣ်, ပှၤနီၣ်ဂံၢ်တအိၣ်ဘၣ်. တၢ်လၢပမၤတၢ်လၢတၢ်ပၢၢ်ဆၢလံန့ၣ် တဘျီပမံၤအိၣ်တ့ၢ်ဘၣ်လၢ ပှၤမံၤဟူသၣ်ဖျါအကျါ, ဒီးပှၤလၢဒုးတၢ်လၢသွံၣ်လၢထံ, ပှၤလၢဒုးတၢ်လၢသူၣ်လၢသး, တမ့ၢ်လၢဟဲမၤတၢ်ပၢၢ်ဆၢဒီး ပကဘၣ်ကွၢ်တိၢ်ပှၤလၢညါမၤတၢ်န့ၣ် တကဲထီၣ်တၢ်သးမံဘၣ်လီၤ. မ့ၢ်တုၤလၢပကလဲၤမးဒီး ပကမၤသးမံဒ်သိး အဝဲသ့ၣ်မၤဝဲအသိးယါန့ၣ်ဒီး တၢ်ပၢၢ်ဆၢကတၢၢ်ကျဲတသ့ဘၣ်. ဒီးကဲထီၣ်စ့ၢ်ကီးတၢ်ပၢၢ်ဆၢတၢ်တံာ်တာ် ဆၢကတီၢ်ခဲအံၤပကွၢ်ဒီးသုးရ့ၣ်သုးက့ကိးဘ့ၣ်ဒဲး အိၣ်ဒီးတၢ်ဟူထီၣ်လံ. ဘၣ်ဆၣ်သနာ်က့န့ၣ် သုးရူးမဲခိၣ်ကျၢၢ်တဂၤအံၤ အလဲၤဖဲလဲၣ်, တၢ်ကတိၤဟ့ၣ်ဂံၢ်ဘါဖိလံၤအိၣ်ဖဲလဲၣ်, အိၣ်ဒၣ်လၢတၢ်ကတိၤဝဲဒၣ် လၢဖိလံၤသ့ၣ်တဖၣ်သးကဟးဂီၤဝဲဒၣ်, ဖိလံၤသ့ၣ်တဖၣ်သူၣ်တဟီၣ်သးတဃီၣ်တအိၣ်ဝဲဘၣ်အဂီၢ်, ဒီးဖိလံၤသ့ၣ်တဖၣ်န့ၣ် သူၣ်ကလီၤဘှံးသးကလီၤဘှါ သးကလၢာ်က့ၤတၢ်ပၢၢ်ဆၢအဂီၢ်န့ၣ် ထီဘိန့ၣ် အဝဲအိးထီၣ်ဝဲတၢ်ကတိၤတဖၣ်န့ၣ်လီၤ. Video clip လၢညါအိၣ်တခါ အိၣ်ဒံးဖဲဖဲ လၢအဝဲတဲသကိးဒီးပှၤကညီလၢ phone ပူၤန့ၣ်, သနာ်က့ပှၤသ့ၣ်တဖၣ်အံၤ မ့ၢ်ပှၤသကဲးပဝးလၢတဂ့ၤဘၣ်. ပှၤမ့ၢ်တဲဘၣ်အဝဲသ့ၣ်န့ၣ် အိၣ်ဒီးတၢ်ကူၣ်တၢ်ဖးလီၤလၢကကူၣ်သံကူၣ်မၤသံပှၤကညီ, ဒီးကကူၣ်ပှၤကညီတတီၤဘၣ်တတီၤ ကကူၣ်သံပှၤကညီ, ဒီးပာ်ဝဲဒ်သိးမုၢ်ဆ့ၣ်မုၢ်ဂီၤလီၤ. ကမုၢ်လၢ်တၢ်လၢ ဟံၣ်ဖိဃီဖိအတၢ်ဘၣ်ဘျုးဖဲအစိၤအဖျိးလီၤ. အဝဲန့ၣ်အီၤဒ်န့ၣ် ကဲဝဲဒၣ်တၢ်မၤဘၣ်ဒိဝဲဒၣ်ကညီတၢ်ပၢၢ်ဆၢလၤကပီၤ, မၤဘၣ်ဒိဝဲဒၣ်သုးက့သ့ၣ်တဖၣ်အလၤကပီၤအမံၤ, ဟ့ၣ်တၢ်ဒိသုးက့နွံ ပှၤအါဂၤထံၣ်ဝဲဒၣ်လၢတခးပယီၤဘၣ်. သနာ်က့န့ၣ် သုးက့နွံအပှၤသုးဖိသ့ၣ်တဖၣ်န့ၣ် သူၣ်ဆူၣ်သးဂဲၤဝဲဒၣ် လၢတၢ်ကဂုာ်ဆၢထၢၣ်ထီဒါက့ၤဒုၣ်ဒါအဂီၢ်န့ၣ်, ခီဖျိလၢတၢ်ဆီၣ်သနံးအီၤလၢခိၣ်နၢ်သ့ၣ်တဖၣ်လၢ အီၣ်တူၢ်အီၣ်ကလီတၢ်, ဒီးကွၢ်တလီၤတၢ်, ဒီး ပာ်ဆံးဝဲဒၣ်သုးမုၢ်သံၣ်ဘိသ့ၣ်တဖၣ် ကတိၤဂံၢ်စံးဘၣ်စၢ်ဝဲထီဘိအဃိဒီး ဟ့ၣ်ဒီးကဂဲၤဆၢထၢၣ်အဂီၢ်န့ၣ် အဝဲသ့ၣ်စ့ၢ်ကီးမ့ၢ်တၢ်ကီ အဃိသတးန့ၣ် တၢ်လၢပှၤတဖုအံၤ NCA ပှၤတဖုအံၤ အတဘၣ်ဃးဝဲဒၣ်ဒီး ကညီဒီကလုာ်စၢဖှိၣ်ကရၢလၢာ်စ့ၢ်ကီးဘၣ်, အတဘၣ်ဃးဝဲဒီးသုးက့နီတဘ့ၣ်စ့ၢ်ကီးဘၣ်. တၢ်လၢသုးက့ သုးရ့ၣ်သ့ၣ်တဖၣ် ကီၢ်စဲၣ်ကီၢ်ဆၣ်သ့ၣ်တဖၣ်န့ၣ် ဘၣ်တၢ်ပာ်လီၤအီၤလၢ မိၢ်ပၢ်ဖံဖုလၢအသနူအကျဲပာ်လီၤဘၣ်ဝဲလီၤ. တမ့ၢ်လၢပှၤစူၤတဖၣ်အံၤဟဲအိၣ်ဒိၣ်မးဒီး အဝဲဒၣ် သုးက့တၢ သုးက့ခံ သုးက့သၢ သုးက့နွံတဖၣ်န့ၣ် အိၣ်ဒီးတမ့ၢ်ဘၣ်. တဘျီတ့ၢ်အဝဲသ့ၣ်မ့ၢ်ပှၤလၢဒုးလၢသုးက့တဖၣ်အကျါလီၤ. မ့ၢ်ပှၤလၢမံၤဒိၣ်သးဒိၣ်လီၤ. သနာ်က့မုၢ်မဆါတနံၤ တုၤမ့ၢ်အဝဲသ့ၣ်အိၣ်ဒီးတၢ်တၤကျိၣ်တၤစ့မုၢ်ကျိၤဝဲၤကွာ်ကျိၤကျဲ တၢ်သူၣ်ကွံတၢ်သူၣ်လီသးကွံအဖီခိၣ်ဒီး တၢ်ဂဲၤဆၢထၢၣ်ဘီးဆၢထၢၣ်ဒီးသးသပှၢ်ကတၢၢ် ဒိၣ်ဒိၣ်ကလဲာ် လၢတဘၣ်သးပ့ၤနီၣ်က့ၤအပှၤကလုာ်အဂီၢ်န့ၣ် တၢ်လၢလီၤဆီဒၣ်တၢ်န့ၣ် မောင်ချစ်သူန့ၣ် အသရၣ်မနုၤလဲၣ်. မောင်ချစ်သူန့ၣ် အသရၣ်န့ၣ် Johnny လီၤ. တၢ်လၢ Johnny န့ၣ် တမ့ၢ် Johnny လၢ အဝဲဒၣ် Ground Army Johnny ဂၤန့ၣ်ဘၣ်နီၤ. Johnny လၢကဲဒၣ် ကၠီဖၠူ Johnny န့ၣ် အသ့ၣ်ဒီပုၢ်ဝဲၢ်သ့ၣ်တဖၣ်န့ၣ် မ့ၢ်ပှၤလၢမံၤဟူသၣ်ဖျါ ဒုးလၢတၢ်ပၢၢ်ဆၢအပူၤလီၤ. မၤတၢ်ထံကီၢ်တကလုာ်အဂီၢ်လီၤ. သနာ်က့မုၢ်ကအိၣ်ဝဲတနံၤလၢဆၢကတီၢ်ခဲခဲအံၤ တၢ်ဆၢကတီၢ်တအိၣ်ဝဲခံဘျီလၢၤဘၣ်လၢ ကီၢ်ပယီၤတၢ်အိၣ်သးခဲခဲအံၤန့ၣ် ဘၣ်မနုၤအဃိလၢ အဝဲတအိၣ်ဒီးသးတဟီၣ်လၢကဘၣ်ဆၢထၢၣ်ဃုာ်ဒီးအပှၤကလုာ်လၢ သုးမုၢ်သံၣ်ဘိလၢသုးက့ကိးဘ့ၣ်ဒဲး တုၤနမ့ၢ်သုးခိၣ်ကျၢၢ်တဂၤလံန့ၣ် တၢ်စိတၢ်ကမီၤအိၣ်ဒီးနၤလီၤ. တၢ်ခွဲးတၢ်ယာ်အိၣ်ဒီးနၤလီၤ. နကတူၢ်လိာ်ဝဲဒၣ်လၢပယီၤ နထီၣ်ရှ့ၣ်ဆ့ကၤဥပဒ့ လံာ်တၢ်ဆၢလီၤဝံၤဘျီၣ်ခံဒီး မၤ NCA ဒီး နကတူၢ်လိာ်ထီဘိပယီၤန့ၣ် ပယီၤပကလုာ်ဒိၣ်စိတဖုအံၤ ပှၤတပာ်လုၢ်ပာ်ပှ့ၤအီၤလၢၤဘၣ်. အကလုာ်ဒၣ်လဲာ်တပာ်လုၢ်ပာ်ပှ့ၤအီၤလၢၤဘၣ်. အဃိန့ၣ် ကြၢးကၠီၣ်မဲာ်ကၠီၣ်နါလံမး. တၢ်ဆၢကတီၢ်တကလၢဒံးဘၣ်. အခဲအံၤမ့ၢ်ဒၣ်ကလံၤအူဒံးအဆၢကတီၢ်လီၤ. ဒီးဆူမဲာ်ညါန့ၣ် လီသီၣ်လီသဲကအိၣ်ထီၣ်လီၤ. ထံဒိၣ်ခိၣ်ယွၤတကအိၣ်ထီၣ်လီၤ. မူခိၣ်ကစူၤဒီးကလံၤကအူလီၤအိၣ်ထီၣ်န့ၣ် အိၣ်ထီၣ်န့ၣ် သပှၢ်ကတၢၢ်လီၤ. အဃိသတး ပတဲတၢ်ဒ်ဒီး တမ့ၢ်လၢပတဲဆါဝဲသ့ၣ်ဘၣ်, ပတဲဝဲသ့ၣ်ပလီၤလဲၣ်ပသးတမ့ၢ်ဘၣ်. ခီဖျိလၢခိၣ်နၢ်တဖၣ်အံၤန့ၣ် ကြၢးလၢဝဲဒၣ်လၢကဘၣ်ဒိသူၣ်ဒိသးက့ၤလၢအပှၤကလုာ်အဖီခိၣ်လံ. ပကလဲၤလၢပယီၤအိၣ်ဒီးပယီၤကလွဲန့ၢ်ပှၤလၢ 2008 အခြေခံဥပဒေ ပှၤလၢမ့ၢ်ဘၣ်သးမၤထံရူၢ်ကီၢ်သဲးန့ၣ် ကဘၣ်ကဲဝဲဒၣ်ပယီၤ နိုင်ငံသား ကဘၣ်ကၠီၤဝဲပယီၤ passport, ပယီၤ passport ခဲအံၤန့ၣ် နသူတၢ်တသ့နီတမံၤဘၣ်. ထံဂုၤကီၢ်ဂၤကဂီၢ်န့ၣ်ကလဲၤန့ၣ် တမ့ၢ်တၢ်ညီဘၣ်. ဝံၤဒီးခံမံၤတမံၤအီၤဒ်န့ၣ် ပယီၤကးဘၢပမဲာ်သၣ်တၢ်ပတုာ်တၢ်ခးဒီး ပကဟဲက့ၤလံၣ်အီၣ်က့ၤပပှၤကလုာ်လၢ NCA တဘ့ၣ်အံၤအဃိဒီး ပကစံးကတိၤထီဘိဒီး ပမၤကျဲသနူအီၤန့ၣ် တကပၤဒီး ဖဲတၢ်ဒိဘူးဘူးလီၤ. ပကဟ့ၣ်တၢ်ဒိန့ၣ် တဘျီတ့ၢ်န့ၣ်ခါန့ၣ် သုးရ့ၣ်တရ့ၣ်န့ၣ် အဝဲတဲဝဲယဲလဲၣ် သုးခိၣ်ကျၢၢ်တဲဝဲဒၣ် သုးအိၣ်ဒၣ် 20, 30 လီၤမ့ၢ်ဧါ. သုးဒ့တဒ့ သုးဒ့တဒ့န့ၣ် အိၣ်ဒီးပှၤကညီ 700 တပှဲၤဘၣ်, လၢညါန့ၣ်အိၣ်လၢ 100, သနာ်က့န့ၣ် စုကဝဲၤတလၢတပှဲၤဘၣ်. ဟ့ၣ်တၢ်ဒိဖဲမဟါကၢၤန့ၣ် သုးမုၢ်ဒိၣ်လၢအသးဆူၣ်ဒံးလၢထံကီၢ်ဒီးပှၤကလုာ်အဂီၢ်, သုးမုၢ်ဒိၣ်လၢအဂဲၤဆၢထၢၣ်ဒံးလၢအပှၤကလုာ်အဂီၢ်, ဒီးသုးမုၢ်ဒိၣ်လၢအအိၣ်ဒီးတၢ်ဒိသူၣ်ဒိသးလၢထံကီၢ်ဒီးကလုာ်အဂီၢ် တြီဆၢဃာ်ဒုၣ်ဒါအံၤန့ၣ် လဲၤမၤန့ၢ်ဒုၣ်ဒါတၢ်စုကဝဲၤဒီး ခီဖျိလၢပဒိၣ်တဖုလၢ အတမၤထွဲဝဲဒၣ် ကညီဒီကလုာ်စၢဖှိၣ်ကရၢအတၢ်ပာ်လီၤသနူဘၣ်, မၤဖဲကစၢ်သးဒီးဟံးဃာ်ဝဲကညီဒီကလုာ်စၢဖှိၣ်ကရၢသနူ ပဒိၣ်တဖၣ်န့ၣ် ပာ်ဖှိၣ်ထီၣ်အသး NCA အပှၤတဖၣ်န့ၣ် လဲၤအးလီၤက့ၤတၢ်စုကဝဲၤန့ၣ် မ့ၢ်တၢ်လီၤမဲာ်ဆှးထဲလဲၣ်, မ့ၢ်တၢ်မၤဘၣ်ဒိစ့ၢ်ကီးပပှၤကလုာ် သုးမုၢ်သံၣ်ဘိသ့ၣ်တဖၣ်န့ၣ် အလၤကပီၤထဲလဲၣ်. တၢ်စုကဝဲၤန့ၣ် ပပှ့ၤန့ၣ်ဒီး မ့ၢ်ပပှ့ၤသ့, တၢ်ထဲထဲန့ၣ် ခံခိၣ်သၢခိၣ်န့ၣ်ပှ့ၤသ့, သနာ်က့ပှၤဒုးန့ၢ်အီၤလၢသွံၣ်လၢထံ, ပှၤဒုးန့ၢ်အီၤလၢသးသမူ, အဝဲ တၢ်လဲၤလိာ်သး တၢ်သွံၣ်လီၤတဲာ်ညၣ်လီၤတဲာ်, တမ့ၢ်လၢပှၤလဲၤဃုန့ၢ်ပယီၤကျိလၢ နေပြည်တော်, လဲၤဃုန့ၢ်ပယီၤကျိလၢ မန္တလေး ဒီး ဟဲက့ၤကၠီၤပယီၤတၢ်ယဲတမ့ၢ်ဘၣ်. ခီဖျိတၢ်ဒုးကွၢ်ဆၢၣ်မဲာ် စုကဝဲၤဝဲန့ၣ် တကြၢးလၢကဘၣ်မၤဒ်န့ၣ်ဘၣ်. သနာ်က့သ့ၣ်ညါဝဲလီၤဘၣ်, သ့ၣ်ညါဝဲသနာ်က့န့ၣ်မၤဝဲလီၤ. ဘၣ်မနုၤအဃိလဲၣ် ကီၢ်ပယီၤခဲခဲအံၤန့ၣ် ပဒိၣ်တအိၣ်နီတဖုဘၣ်. အိၣ်ဒၣ်လၢကညီပှၤဖီၣ်စုကဝဲၤဖိသ့ၣ်တဖၣ် ကစၢ်ကဘၣ်ဃုကယာ်လီၤက့ၤသး. ပမ့ၢ်က့ၤကွၢ်လၢပကညီဒီကလုာ်စၢဖှိၣ်ကရၢဒီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် ခဲအံၤပသုးမုၢ်ဒိၣ်န့ၣ် ကဟုကယာ်က့ၤပှၤ, ကဟုကယာ်က့ၤဝဲပထံဖိကီၢ်ဖိ, ကဟုကယာ်က့ၤဝဲဒၣ်ကမျၢၢ်သ့ၣ်တဖၣ် ဖဲတၢ်သံအိၣ်ဒီးအဝဲသ့ၣ်လၢဟီၣ်ကဝီၤဒၣ်ဝဲစုာ်စုာ် တၢ်ကတိၤလၢမီၤဆ့ၣ်သူးတဲဝဲလၢညါန့ၣ် သုးက့ယဲၢ်အယီၢ်ဒ့လိၤအိၣ်ဖဲ အဝဲဒၣ် ကျိချံန့ၣ်အိၣ်ဖဲယီၢ်ဒ့လိၤလီၤမ့ၢ်ဧါ. တၢ်ကတိၤဝဲန့ၣ် မ့ၢ်တဟဲထီၣ်ဝဲဒၣ်လၢ NCA အပှၤခိၣ်နၢ်တဖၣ်အကျါဘၣ်န့ၣ် ဆ့ၣ်သူးန့ၣ်တတဲဒၣ်ဒ်န့ၣ်ဘၣ်. ဆ့ၣ်သူးန့ၣ် တကပၤအီၤဒ်န့ၣ် အဝဲန့ၣ်ကဲဝဲဒၣ် mafia လီၤ. ပှၤမ့ၢ်မၢသူတသူ ပှၤမ့ၢ်မၢဝါတဝါလီၤ. အဝဲန့ၣ် ပညာလည်းတော် အသံၣ်လည်းနည်း တၢ်ကဝီၤကူၣ်သ့ပတီၢ်ထီၣ်ဘးဘၣ်. ခီဖျိကျိၣ်စ့တၢ်သူၣ်လီသးကွံ ကျိၣ်စ့တဟီၣ်တၢ် ကျိၣ်စ့သဝီတၢ်ဘၣ်ဘျုး ဒီးကျိၣ်စ့တဟီၣ်တၢ်သူတၢ်စွဲအဖီခိၣ်အဃိဒီး မၤထီၣ်ဝဲအလီၢ်လၤလီၤ. ပမ့ၢ်တဲလိၤလိၤနီၤ ပှၤကူၣ်ဘၣ်ကူၣ်သ့လၢအအိၣ်လၢကညီဒီကလုာ်စၢဖှိၣ်ကရၢ ပှၤဖျိအကၠိမ့ၢ်ဂ့ၤ ပှၤလၢအနၢ်ပၢၢ်ထီထီန့ၣ်အိၣ်ဒီဒူၣ် ခီဖျိတအိၣ်ဝဲဒၣ်ဒီးတၢ်ခွဲးတၢ်ယာ်ဘၣ်. ခီဖျိလၢပှၤဒိၣ်ကျိၣ်ဒိၣ်စ့ဒိၣ်သွါသ့ၣ်တဖၣ်န့ၣ် ဟံးတၢ်စိတၢ်ကမီၤဒီး ဆီၣ်တံၢ်သန့ၤက့ၤဝဲဒၣ် ပှၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် မၤတၢ်ခွဲးယာ်ပၢတၢ်အီၤ မ့ၢ်ဧါ. ပှၤသ့ၣ်တဖၣ်န့ၣ် မၤတၢ်ခွဲးယာ်ပၢတၢ်အီၤ. စီၤဘးအူကၠံတအိၣ်ဒီးဘၣ်လီၢ်ခံဒီး ကညီဒီကလုာ်တၢ်ပၢၢ်ဆၢဒီး ပှၤဖီၣ်ဝဲတစိၤဘၣ်တစိၤဖီၣ်သ့ဒီး ဖဲ NCA အစိၤလီၤမး NCA တအိၣ်မး ပှၤဖီၣ်တသ့ဘၣ်န့ၣ် အခီပညီတအိၣ်ဘၣ်. ဒီးမ့ၢ်ဒၣ်တၢ်လၢပှၤကညီန့ၣ် အသွံၣ်တလီၤစီၤဘးအူကၠံကိးဂၤဒဲးဘၣ်, တမ့ၢ်စီၤဘးအူကၠံအသွံၣ်ကိးဂၤဒဲးဘၣ်. ပဒုးတၢ်န့ၣ် တမ့ၢ်လၢစီၤဘးအူကၠံအဂီၢ်ဒီးပဒုးခဲဒၣ်တမ့ၢ်ဘၣ်. တၢ်လၢကညီတၢ်ကလုာ်တၢ်ပၢၢ်ဆၢန့ၣ် မ့ၢ်ဝဲဒၣ်ပှၤဒီတကလုာ် တၢ်ပာ်ဖှိၣ်ထီၣ်သးဒီး တၢ်သူၣ်လီသးကွံက့ၤ တၢ်ထဲသိးတုၤသိး ဒီး တၢ်သူၣ်လီ တၢ်လိၣ်ဘၣ်က့ၤဝဲဒၣ် နီၢ်ကစၢ်တၢ်ပၢလီၤသး အဃိသတးဒီး စုကဝဲၤတၢ်ပၢၢ်ဆၢန့ၣ်အိၣ်ထီၣ်လီၤ. ခီဖျိလၢခိၣ်နၢ်သ့ၣ်တဖၣ်လၢအခံအံၤ ကအိၣ်ဒီးတၢ်ကွၢ်တိၢ်တၢ်သးတမံဘၣ်ဒီး ကွၢ်တိၢ်ဝဲခိၣ်နၢ်လၢပူၤကွံာ်သ့ၣ်တဖၣ် လၢအဂ့ၤတဖၣ်တပိာ်ထွဲဝဲဘၣ်, ပိာ်ထွဲဝဲခိၣ်နၢ်လၢ ကွၢ်ဝဲဒၣ်လၢ ခိၣ်နၢ်လၢညါအီၣ်တၢ်ယါန့ၣ် မၤယါန့ၣ် ပဘၣ်တူၢ်လီၤယါန့ၣ်ဒီး follow ဝဲကျဲဝဲန့ၣ် ပိာ်ထွဲဝဲဒ်န့ၣ်အဃိသတးဒီး ကညီတၢ်ဖီၣ်စုကဝဲၤအံၤ အိၣ်ထီၣ်ဝဲလွံၢ်ဖုယဲၢ်ဖုတၢ်ဂ့ၢ်ဝဲန့ၣ်, ဒီးပမ့ၢ်က့ၤကွၢ် DKBA နာ်က့သ့ၣ် တမ့ၢ်လၢကိးဂၤဒဲးဘၣ်, တမ့ၢ်လၢကိးဖုဒဲးဘၣ်. ဒီးအဝဲသ့ၣ်နာ်က့သ့ၣ်န့ၣ် အိၣ်ဒီးတၢ်သူၣ်ဒူသး ခီဖျိလၢတၢ်တီခိၣ်ရိၣ်မဲဝဲသ့ၣ်လၢဖီခိၣ်န့ၣ် တလဲၤသးလၢတၢ်ဆၢတဲာ်တဖျၢၣ်ဃီဘၣ်အဃိဒီး အဝဲသ့ၣ်နာ်က့ ကဘၣ်အိၣ်ဝဲဒၣ်လၢ အဝဲသ့သ့ဘၣ်ဘၣ်ဖီခိၣ်, ဒီးပမ့ၢ်ကွၢ်လၢ BGF အကျါနာ်က့သ့ၣ် Burma Guard Force ပပှၤကလုာ်ဒီတကလုာ်ဘၣ်ကဲထီၣ်လၢပယီၤအပှၤန့ၣ် လၢကျဲဒ်လဲၣ်. တကပၤဒီး ပကပာ်ဒ့ၣ်ပာ်ကမၣ်လၢပ KNU ခိၣ်နၢ်အီၤတမ့ၢ်ဘၣ်. ခီဖျိလၢပခိၣ်ပနၢ်လၢ အမၤတၢ်ဒီးဆၢထၢၣ်ဝဲဒၣ်လၢ နီၢ်ကစၢ်တၢ်ဘၣ်ဘျုးသ့ၣ်တဖၣ်န့ၣ် အတၢ်ဆဲးစုဆဲးဂီၤဒီးတၢ်ကးသးဒီးပယီၤအိၣ်အဃိန့ၣ် တၢ်သ့ၣ်တဖၣ်န့ၣ်အါထီၣ်, ကွၢ်လၢ peace council ကန့ၣ်စ့ၢ်ကီးလီၤ. ဒ်န့ၣ်အသိးစ့ၢ်ကီးလၢပ KNLA အကျါနာ်က့သ့ၣ်ဂ့ၤ, သုးက့တနီၤအကျါန့ၣ် သၢပူတပူန့ၣ် အိၣ်တီၢ်စ့ၢ်ကီး. ပမ့ၢ်တဲတၢ်ကတိၤလၢာ်လၢာ်လၢမုၢ်မဆါတနံၤ သုးက့လၢဆၢထၢၣ်ခးတၢ်မျါကယၤအပူၤဖဲန့ၣ် အိၣ်ဒၣ်သုးက့တၢ, သုးက့ယဲၢ်, သုးက့ခံစးမးန့ၣ် တခဲလၢာ်ဘၣ်. သုးက့သၢ ဘူးကလၢာ်ဃၣ်ဃၣ်, သုးက့လွံၢ် အိၣ် ဘၣ်သးဒုးတၢ်ဒီး ဘၣ်ဆၣ်တၢ်ခွဲးတၢ်ယာ်တအိၣ်ဒီးဘၣ်. သုးက့ဃု ဘၣ်အိၣ်ဝဲလၢတၢ်ဆူ တၢ်ကဆိးကတ့ၤ ဘၣ်အိၣ်ဝဲဒၣ်လၢတသ့တဘၣ်လၢၤဘၣ်ဒီး တူၢ်ဝဲတန့ၢ်လၢၤဘၣ်ဒီး ဘၣ်ဒုးတၢ်လီၤ. ဒီးမဟါကတၢ်ကဲထီၣ်သးလၢအကျိတၢ်ဂ့ၢ်ခါန့ၣ် တူၢ်ဘၣ်ဝဲထဲလဲၣ်. အိၣ်ဒီးသုးက့နွံစ့ၢ်ကီး ဘၣ်သးဒုးတၢ်ဒီး ဘၣ်သးဒုးတၢ်တမ့ၢ်လၢကဘၣ်သးဒုးတၢ်လၢကဘၣ်သးခးထီၣ်ယဲန့ၣ်တမ့ၢ်ဘၣ်. ဆၢကတီၢ်ခဲမ့ၢ်ဝဲဒၣ် သုးကဘၣ်ဟံးက့ၤတၢ်ခွဲးတၢ်ယာ် ဒီးပဒိၣ်န့ၣ် ကဘၣ်ဆီၣ်ထွဲဝဲသုး, ကဘၣ်ဆီၣ်ထွဲထံဖိကီၢ်ဖိ, ကဘၣ်ဆီၣ်ထွဲဝဲဒၣ် ကမျၢၢ်သ့ၣ်တဖၣ်, ပဒိၣ်လၢအထီဘၣ် အအံၤတမ့ၢ်ဘၣ်. ပဒိၣ်တဖၣ်ဆၢထၢၣ်ဃုာ်လၢဒုၣ်ဒါတကပၤဒီး ကဟံးန့ၢ်က့ၤဝဲဒၣ်သုးလၢကခုကယာ်က့ၤ အပှၤကလုာ်သ့ၣ်တဖၣ်အံၤ အတၢ်ကမၣ်ဟီန့ၣ် မ့ၢ်ပဒိၣ်ဒ်လဲၣ်. ပဘၣ်ဆိကမိၣ်မဲာ်ထံ. ဒီပုၢ်ဝဲၢ်သ့ၣ်ကနၣ်မဲာ်ထံအဝဲ တၢ်ခွဲးတၢ်ယာ်အိၣ်ဒီးပှၤကိးဂၤဒဲးလီၤ. လၢပကပဲာ်ထံနီၤဖးတၢ်န့ၣ် ပမ့ၢ်ပဲာ်ထံနီၤဖးပှၤကယီကယီနီၤ, ပအိၣ်ဘၣ်လၢလီၢ်မုာ် ပအိၣ်ဘၣ်လၢလီၢ်ဝံၣ်ဒီး ပကကတိၤအီၣ်ပှၤဂၤတဂၤအဂ့ၢ် တမ့ၢ်တၢ်ညီဘၣ်. သူၣ်ဘီၣ်သးစၢ်သ့ၣ်တဖၣ်ခဲန့ၣ် အိၣ်ထီၣ်လံ, ဒီဒူၣ်လံ, ဟူးဂဲၤထီၣ်လံ, တဂၤဒီးတၢ်ထံၣ် တဂၤဒီးတၢ်ဝဲဒၣ် တၢ်လၢ်အိၣ်န့ၣ် ဂုာ်ကျဲးစၢးထီၣ်ဝဲလံ. ဖဲပသူၣ်ဘီၣ်သးစၢ် ပှၤသူၣ်ဘီၣ်သးစၢ်သ့ၣ်တဖၣ်ဟူးဂဲၤထီၣ်လံ, သူၣ်ဆူၣ်သးဂဲၤထီၣ်လံ, ကမျၢၢ်သ့ၣ်တဖၣ်ဂဲၤဆၢထၢၣ်သကိးလံန့ၣ် ပဝဲခိၣ်နၢ်လၢပမ့ၢ်ဝဲဒၣ်ပှၤလၢကျိၣ်ဒိၣ်စံၣ်သွါသ့ၣ်တဖၣ်လၢအိၣ်ဒၣ်လၢလီၢ်မုာ်သ့ၣ်တဖၣ်ဒ် NC ခိၣ်နၢ်ကြၢးလၢကဘၣ်ဒိသူၣ်ဒိသး ကဘၣ်ဟ့ၣ်ကစၢ်ထီၣ်ဝဲဒၣ် တၢ်ခွဲးတၢ်ယာ်ဝဲအံၤလီၤ. တၢ်ခွဲးတၢ်ယာ်မ့ၢ်တဝဲအံၤမ့ၢ်တလၢက့ၤပှၤလီၤဒုန့ၣ် အဝဲန့ၣ်တမ့ၢ်တၢ်ညီလၢၤဘၣ်. တၢ် 70 ဘျဲၣ်အံၤတမ့ၢ်တၢ်မုၢ်ဆ့ၣ်မုၢ်ဂီၤဘၣ်. စူၤတဖၣ်လီၤတစူၤဘၣ်တစူၤလံ. မ့ၢ်ဒွးလၢပှၤစးထီၣ်ဟဲကဲသုးလၢတၢ်ပၢၢ်ဆၢစးထီၣ်လၢ အခီၣ်ထံးတတၢတနံၣ် လၢ 1949 န့ၣ် တုၤလၢ 2021, 2022 ကခီလီၤန့ၣ် ကဘၣ်ဝဲညီလွံၢ်စူၤယဲၢ်စူၤလံ. မ့ၢ်ကွၢ်လၢသးနံၣ် 70 သနာ်က့န့ၣ် စူၤတဖၣ်စူၤန့ၣ် အဃိသတးန့ၣ် မၤကတၢၢ်က့ၤတၢ်ပၢၢ်ဆၢကျဲ ဒီးဂဲၤဆၢထၢၣ်သကိးလၢ အဝဲတၢ်ဃူတၢ်ဖိး. အဃိန့ၣ် အဝဲဒၣ်မ့ၢ်တၢ်ပတၢ်ဟ့ၣ်ကူၣ်ဟ့ၣ်ဖးလိာ်သး ဒီးပတၢ်တဲသကိးလိာ်သးလီၤ. တဘျီခီဒီးပတၢ်စံးတၢ်ကတိၤအံၤန့ၣ် အတလၢတပှဲၤဘၣ်ကအိၣ်ယံၤ ဒီးခိၣ်နၢ်လၢ မ့မ့ၢ်ခိၣ်နၢ်လၢဟံးထီၣ်ဖီၣ်ထီၣ်မူဒါဒံးလၢအပှၤကလုာ်အဂီၢ်အကျါသ့ၣ်တဖၣ်, ခိၣ်နၢ်လၢဂဲၤဆၢထၢၣ်ဒံးလၢအပှၤကလုာ်အဂီၢ်သ့ၣ်တဖၣ်, လၢအံၤမ့ၢ်ကညီယဆၢလၢကညီဒီကလုာ်စၢဖှိၣ်ကရၢအကျါ, ယဆၢထၢၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အခၢၣ်စး, ဘၣ်တၢ်ပာ်လုၢ်ပာ်ပှ့ၤယၤန့ၣ် ကြၢးဒိသူၣ်ဒိသးလံဆၢကတီၢ်ခဲ, ကြၢးဟ့ၣ်ဂံၢ်ဟ့ၣ်ဘါပှၤကလုာ်လံ. ဆၢကတီၢ်ခဲခဲအံၤ ပမ့ၢ်တဲတၢ်ကတိၤလၢလၢာ်န့ၣ် ဟီၣ်ကဝီၤပူၤန့ၣ် မတၤတဂၤဟဲနုာ်လီၤလီၤခဲ ဒုၣ်ဒါအပှၤ, ဒုၣ်ဒါအဖိအလံၤ, ဒုၣ်ဒါအဖိအမါ, လၢပဒုးအနံၣ် 70 ဘျဲၣ်ဘၣ်အံၤ ဟဲကွၢ်ထီၣ်ပမဲာ်အဆၢကတီၢ်လံ. အဃိသတးန့ၣ် တၢ်ခွဲးတၢ်ယာ်လီၤ. ပမ့ၢ်လဲၤကးသးဒ်သိးလၢပှၤဘၣ်အၢဖုလၢမီၤစိရိၤတဖုအံၤထီဘိ, ပမ့ၢ် follow ဝဲသ့ၣ်တၢ်သိၣ်တၢ်သီထီဘိန့ၣ်, အဝဲန့ၣ်ဒုး ဖဲလၢထံဒိၣ်ခိၣ်ယွၤဒီးလီဖျါထီၣ်မူခိၣ်စူၤတပူၤဆၢကတီၢ်ဒုး sorry လီၤအဝဲန့ၣ်. အဃိသတးန့ၣ် အဝဲတၢ်လၢယအဲၣ်ဒိးတဲတနံၤညါန့ၣ် ယကတဲပတၢၢ်ထဲထဲလီၤ. အဝဲအံၤဒ်န့ၣ် တၢ်ကတိၤလၢပကကတဲန့ၣ် ပဘၣ်ဆိကမိၣ်ဖးယံာ်ညါ. အဃိသတးဒီး ကကဲထီၣ်ဝဲပှၤတနီၤနီၤအတၢ်သးမံ, ဒီးပှၤတနီၤနီၤကကနၣ်ဝဲကဘၣ်, တနီၤနီၤတကဲထီၣ်ဝဲအတၢ်သးမံဘၣ်. သနာ်က့ ပမ့ၢ်ကနၣ်ထံကယီကယီ, ပမ့ၢ်ဆိကမိၣ်ထံကယီကယီ, ပပှၤကလုာ်သ့ၣ်တဖၣ်န့ၣ် အဘၣ်အိၣ်ဝဲဒ်လဲၣ်, ဘၣ်လဲၤဝဲဒ်လဲၣ် ဆၢကတီၢ်ခဲခဲအံၤ, ဒီးပခိၣ်ပနၢ်သ့ၣ်တဖၣ်န့ၣ် အိၣ်ဘၣ်သဘျ့အီၣ်ဘၣ်သဘျ့, တၢ်ဟဲနုာ်ကျဲအိၣ်, တၢ်သူၣ်ထီၣ်မုၢ်ကျိၤဝဲၤကွာ် company အိၣ်, တၢ်တၤကျိၣ်တၤစ့ company အိၣ်, တၢ်လၢပကဆၢထၢၣ်ဝဲဒၣ်လၢ company, ပကဆၢထၢၣ်ဝဲဒၣ်လၢတၢ်ဘၣ်ထံဖိကီၢ်ဖိတၢ်ဘၣ်ဘျုးအဖီခိၣ်န့ၣ် ဘၣ်လဲၤပာ်သဲးသးလၢ တၢ်တၤကျိၣ်တၤစ့ company သ့ၣ်တဖၣ်, ဃဲ company သ့ၣ်တဖၣ်န့ၣ် လၢကျဲဒ်လဲၣ်. မ့ၢ်တၢ်လီၤမၢ်, တၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အသနူက ကညီဒီကလုာ်စၢဖှိၣ်ကရၢန့ၣ် သနူဝဲန့ၣ်သ့ၣ်တဖၣ်န့ၣ် တအိၣ်ဝဲဒၣ်မးနီၤ. မ့ၢ်တၢ်လၢအမၤလီၤရၢၢ်လီၤစၢၢ်ဝဲဒၣ် ကညီအတၢ်လဲၤကျဲ, ကညီကလုာ်အမံၤအသၣ်ဒိၣ်မး. ပှၤတကလုာ်လၢအအိၣ်ဒီးအပဒိၣ်ပပှၢ် အိၣ်ဒီးအသုးသံၣ်န့ၣ် ကြၢးဂဲၤဆၢထၢၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်. သနာ်က့ဆၢကတီၢ်ခဲခဲတမ့ၢ်ဘၣ်. သုးဂုာ်ကျဲးစၢးမၤတၢ်လံ. တမ့ၢ်န့ၣ်တၢ်လၢသုးန့ၣ် တကပၤန့ၣ် မူဒါအိၣ်လၢကဘၣ်ဒုးတၢ် ကဘၣ်ကဟုကယာ်ထံဖိကီၢ်ဖိ, ဒီးအဝဲန့ၣ်သုးဟံးမူဒါသ့လံ. သုးတမ့ၢ်လၢသုးမၤတၢထီၣ်တၢလီၤတၢ်ဘၣ်. ခီဖျိလၢပခိၣ်ပနၢ်သ့ၣ်တဖၣ် တၢ်လဲၤထံၣ်လိာ်သးဒီးဒုၣ်ဒါအဘျီတဖၣ်အဘျီ ဘျီတဖၣ်ဘၣ်အဘျီ, တမ့ၢ်လၢဒုၣ်ဒါခဲလၢာ်အကျါဘၣ်အမဲာ်ညါန့ၣ် ပိာ်ထွဲဒၣ်လၢဒုၣ်ဒါတၢ်ဘၣ်သးအဖီခိၣ်ဒီး ခါက့ၤဒိၣ်စိက့ၤလၢအပှၤကလုာ်အကျါဒီး ကဟံးက့ၤတၢ်ခွဲးတၢ်ယာ်န့ၣ် အဝဲန့ၣ်တမ့ၢ်တၢ်ဂ့ၤစ့ၢ်ကီးဘၣ်. သနာ်က့န့ၣ် ဒ်လဲၣ်ဒ်လဲၣ် ပှၤကညီန့ၣ် ကမၣ်သ့ၣ်န့ၣ် အဘီလိာ်သးသ့လီၤ. အဃိသတးန့ၣ် ကဆီပှၢ်န့ၣ်ယီၢ်လီၤကမျိာ်သ့, ဝၣ်ပှၢ်န့ၣ်ဂ့ၤ တုၤလၢအလၢ်ဃၢဒီးအဝဲကံၣ်လီၤသ့လီၤ. အဃိသတးန့ၣ် တဲလီၤ ထံပှဲၤမီန့ၣ် နတရူးတသီၣ်ဘၣ်, ထံမီပူၤထံတအိၣ်နာ်က့ နတရူးအီၤတသီၣ်စ့ၢ်ကီးဘၣ်. ဖဲတၢ်ခွဲသိဒီးမဲာ်တဲးလဲးအဆၢကတီၢ်န့ၣ် နခွဲသ့န့ၣ် မ့ၢ်ထံၣ်လၢနမဲာ်န့ၣ် အိၣ်လၢကစၢၢ်ချၢန့ၣ် မဲာ်တဲးလဲးတသိန့ၣ် အကိးကလုၢ်ဒ်သိးလီၤ, နဘၣ်တယာ်ဒံး. အဝဲန့ၣ် အဝဲတၢ်လၢယအဲၣ်ဘၣ်သးတဲမးနီၤ. အဃိသတးန့ၣ်အီၤဒ်န့ၣ် ဒီပုၢ်ဝဲၢ်သ့ၣ် တနံၤညါအံၤ ယကပတုာ်တၢ်စံးတၢ်ကတိၤဖဲလီၤနီၤ. အဃိသတးဒီး တၢ်လၢပကြၢးဆိကမိၣ် ပဲာ်ထံနီၤဖးသကိး အဝဲဘၣ်ဃးဒီးလံာ်တဒူၣ်န့ၣ် အတပဲာ်ထံနီၤဖးဒံးဘၣ်. ဒ်သိး NCA ခိၣ်နၢ်သ့ၣ်တဖၣ်မၤတၢ်န့ၣ် အဆိကမိၣ်လၢပှၤတသ့ၣ်ညါဘၣ် တမ့ၢ်ဘၣ်နီၤ, ပှၤသ့ၣ်ညါကိးဂၤဒဲးလီၤ. အမၤမတၤဒ်လဲၣ်, အ record အိၣ်ဖဲလဲၣ်, အမုၢ်နံၤမုၢ်သီအိၣ်ဖဲလဲၣ်, အလါအိၣ်ဖဲလဲၣ်, အတၢ်ဟဲနုာ်ကျဲအိၣ်ဖဲလဲၣ်, အထုးထီၣ်ဝဲလၢကျဲဒ် အသူဝဲလၢကျဲဒ်လဲၣ်န့ၣ် အအိၣ်ခဲလၢာ်လီၤ. သနာ်က့ ခိးလၢမူခိၣ်ခဲကလံၤအူအံၤလီၤ, ခိးလၢလီဖျါဒီးမူခိၣ်မ့ၢ်စူၤဂဲၤကၢၤမး အစၢကဖျါထီၣ်, ကလဲၤဝဲတဃီသီဘၣ်တဃီသီ. အဝဲအီၤဒ်န့ၣ်မ့ၢ်တၢ်ဒုးသ့ၣ်ညါလိာ်သး, ဒ်သိးတၢ်ဘှီဘၣ်ထီၣ်က့ၤ ပှၤကညီ အဝဲဒၣ် တၢ်လဲၤကျဲဆူညါ ကညီတၢ်ပၢၢ်ဆၢတၢ်လဲၤကျဲ မ့ၢ်ကညီတၢ်ပၢတၢ်ဆှၢတၢ်လဲၤကျဲ ကဘၣ်အိၣ်ဖီဒဲးအဂီၢ်န့ၣ် မ့ၢ်ဒၣ် intro ဖိအခီၣ်ထံးလၢ တနံၤညါယဟဲပာ်ဖျါထီၣ်လီၤနီၤ. အဃိန့ၣ် တၢ်ဘျုးလီၤထဲအံၤလီၤနီၤ, ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့ကိးဂၤဒဲး. ပှၤတဂၤလၢ်လၢ် အမ့ၢ်ဘၣ်သးဆိၣ်တဆိၣ် မ့ၢ်ဘၣ်သး အဝဲပဲာ်ထံနီၤဖးသကိး ပဲာ်ထံနီၤဖးသကိးသ့, တၢ်ဂ့ၢ်ကီတအိၣ်ဘၣ်နီၤ. အဝဲန့ၣ်အီၤန့ၣ် ပှၤကိးဂၤဒဲး တၢ်ခွဲးတၢ်ယာ်လီၤ, ပတြီလိာ်သးတသ့ဘၣ်နီၤ. အဃိသတးန့ၣ် တၢ်ဘျုးဒိၣ်မး အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ် လၢသုနာ်တစူၢ်လၢ်လၢ်မ့ၢ် ဒ်သုမ့ၢ်ကညီတဂၤအသိးစ့ၢ်ကီး သုခိၣ်သုနၢ် ဒီးသုပှၤကလုာ် ဒီးပပှၤကလုာ်ခိၣ်နၢ်သ့ၣ်တဖၣ် ကမ့ၢ်ပှၤလၢဂဲၤဆၢထၢၣ်ဒီးကွၢ်က့ၤတၢ်လၢပပှၤကလုာ်အဂီၢ်န့ၣ် မ့ၢ်စ့ၢ်ကီးယတၢ်မုၢ်လၢ်ဒီး ယတၢ်ဆၢမုၢ်လၢ်လၢအဝဲသ့ၣ်အဖီခိၣ်စ့ၢ်ကီး ဒီးယပှၤကလုာ်ကဘၣ်မုာ်ခဲလၢာ်န့ၣ် မ့ၢ်တၢ်ဆၢဂ့ၤလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.